ကဲ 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 အဂီၢ်န့ၣ် ဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တနံၤညါအံၤ တဂီၤညါအံၤ တဲယဲသုတၢ်ဂ့ၢ်တၢ်ကျိၤ ကအိၣ်ဝဲဒၣ်ခံခါန့ၣ်လီၤ. ဒီးတၢ်ဂ့ၢ်တၢ်ကျိၤအတၢ်ပိာ်ထွဲကဘၣ်ပာ်ဃုာ်ဝဲဒၣ်တနီၤ တၢ်ဂ့ၢ်တၢ်ကျိၤန့ၣ် တၢတခါန့ၣ် အဝဲ ယဟံးန့ၢ်လၢ ခေတ်သစ် Media ပူၤ ကွဲးလီၤဝဲဒၣ် ပယီၤ အဟဲအဝဲန့ၣ်န့ၣ် PDF အပကတဲလၢ သုးက့လွံၢ် တပာ်ခးသံဝဲဒၣ်ပယီၤ အဂၤ 10 ဒီးမၤန့ၢ်ဝဲဒၣ်ကျိ လွံၢ်ခိၣ်, ဒီးသုးက့လွံၢ်တအိၣ်သးလၢဆၢကတီၢ်ခဲအံၤ, ခံခါတခါ အဝဲ ခံခါတခါန့ၣ် မ့ၢ်ဝဲဒၣ်ခဲန့ၣ် ခီဖျိလၢထံဒိၣ်အဃိသတးန့ၣ်န့ၣ် မ့ၢ်အီၤလဲၤဟံးန့ၢ်ဝဲဒၣ် တၢ်ခွဲးတၢ်ယာ် ဒီးပကတဲဟံးန့ၢ်ဝဲဒၣ် တၢ်ဂံၢ်ဆူၣ်ဘါဆူၣ် လၢကမၤပျိဝဲဒၣ် PDF အဂီၢ်န့ၣ် အဝဲပှဲၤသိသးဝဲဒၣ် ဒ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး အဝဲအဂုၤအဂၤကအိၣ်တနီၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယဟံးန့ၢ်အီၤလၢ ခေတ်သစ် Media ပူၤ ကွဲးလီၤဝဲဒၣ်လၢ ဒဝဲၢ် ဘျံးဒဝဲၢ် သုးက့လွံၢ် အဟီၣ်ကဝီၤလၢအမ့ၢ်ဝဲဒၣ် ဒဝဲၢ်ကီၢ်ဆၣ်အပူၤန့ၣ်မ့ၢ်နီၤ, အဝဲဖၠူၣ်စီထံအိၣ်ဆီလီၤအသးဖဲန့ၣ်တဖု ဖၠူၣ်စီထံအိၣ်ဆီလီၤအသးလၢဒဝဲၢ် သဝီတဖျၢၣ် ယသးပ့ၤနီၣ်အမံၤ သဝီတဖျၢၣ်အကပၤန့ၣ် အဝဲန့ၣ်န့ၣ် ဖဲန့ၣ်အခါန့ၣ် ပှၤ ပပၢၢ်ဆၢတၢ်ဖိသ့ၣ်တဖၣ် ပာ်ဖှိၣ်ထီၣ်လိာ်အသးဒီးနုာ်လီၤခးဝဲဒၣ်လီၤ. ဒီးဖဲလၢနုာ်လီၤခးဝဲဒၣ်အဆၢကတီၢ်န့ၣ် အဝဲ ပထံၣ်ဘၣ်လၢ ခါဂီၤန့ၣ်မ့ၢ်နီၤ အဝဲ ဖၠူၣ်စီထံဒီးသုးအပှၤန့ၣ်သံဝဲဒၣ် 12 ဂၤ, ဒီးသံဝဲဒၣ် 12 ဂၤအဃိသတးန့ၣ်ဒီး ပှၤထီၣ်တၢ်လီၢ်ဟီန့ၣ် ခီပညီပှၤလဲၤခးတၢ်ဟီန့ၣ် ကတံာ်တာ်တကဲဖိ, ခီပညီပကတဲလၢပယီၤန့ၣ် ဟံးလိာ်က့ၤအကၠိၣ်ချုးမ့ၢ်နီၤ, အဝဲဖၠူၣ်စီထံန့ၣ် ဟံးလိာ်က့ၤအကၠိၣ်ချုး, အဃိသတးန့ၣ် အကျိန့ၣ်အိၣ်ထီၣ်ဝဲဒၣ်လွံၢ်ခိၣ်, ခးဝဲန့ၣ်သၢခိၣ်, ဒီးအဝဲန့ၣ်န့ၣ် ပကတဲလၢ 16 M16 လၢအဝဲန့ၣ်န့ၣ် AR မ့ၢ်နီၤ AR န့ၣ်တခိၣ်န့ၣ် အဝဲ တၢ်စိာ်ဟးထီၣ်ဝဲဒၣ်ဒ်န့ၣ်လီၤ. ဒီးပကွၢ်ကဒါက့ၤလၢတၢ်အိၣ်သးဒ်န့ၣ်အဃိသတးန့ၣ်န့ၣ် ဆၢကတီၢ်ခဲအံၤန့ၣ် လၢ သုးက့လွံၢ်တပၤန့ၣ် ခီဖျိလၢပှၤမၤဘၣ်ဒိအဆါဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် ပယီၤလၢအအိၣ်လၢ သုးက့ ပကတဲသုးက့လွံၢ်ဟီၣ်ကဝီၤသ့ၣ်တဖၣ်န့ၣ် ခဲအံၤန့ၣ် ဘၣ်ဃးလၢဘျံးဒဝဲၢ်လၢန့ၣ်ဘၣ်န့ၣ် ပယီၤန့ၣ် ထိဝဲဒၣ်သုးကျိၤန့ၣ် ထိဝဲဒၣ်သုးကျိၤန့ၣ် သၢဘိမ့ၢ်နီၤ, ထိဝဲဒၣ်သုးကျိၤသၢဘိ, ဒီးပထံၣ်ဘၣ်တနီၤနီၤန့ၣ် ပှၤနုာ်လီၤယွဲအီၤဒီးချံးဘိမ့ၢ်ဂ့ၤ, ဒီးပှၤနုာ်လီၤခးအီၤမ့ၢ်ဂ့ၤ, ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ခဲကိးနံၤဒဲးဃၣ်ဃၣ်န့ၣ် ပတဲသ့လီၤမ့ၢ်နီၤ, လၢန့ၣ်ဘၣ်န့ၣ် ခီဖျိလၢပယီၤထိသုးကျိၤအဃိသတးန့ၣ်န့ၣ် တၢ်ဒုးတၢ်ယၤကဲထီၣ်လီၤ. အဃိသတးန့ၣ်ဒီး ပှၤလၢအမ့ၢ်တထိသုးကျိၤအီၤဒုးအိၣ်ဒီးပှၤထီၣ်တဖှဲးဝဲဒၣ်တၢ်လီၢ်ယါန့ၣ်, တဘျီတခီၣ်န့ၣ်အိၣ်ကန့ၣ်သ့, နာ်အံၤန့ၣ် ခီဖျိလၢအဝဲန့ၣ်န့ၣ် မ့ၢ်ဝဲဒၣ် ပှၤထိဝဲဒၣ်သုးကျိၤအဃိသတးဒီး တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ကိးနံၤဒဲးဃၣ်ဃၣ်န့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤအဂၤတပၤ ခဲအံၤန့ၣ် မၤသးဒ်သိးအဝဲန့ၣ်န့ၣ် စးထီၣ်ဖဲ KTLA ခိၣ်နၢ်ဒီး KNLA ခိၣ်နၢ် ထံၣ်လိာ်အသးဝံၤန့ၣ် ပကွၢ်လၢကြီပူၤ တခီန့ၣ်တၢ်အိၣ်သးန့ၣ် ခီပညီဖိမံဟီၣ်တကဲဖိမး ခီပညီတသီၣ် ခီပညီ ယဆိကမိၣ်သးဒုးခးလိာ်အသးကတအိၣ်လၢၤကဘၣ်, ခးလိာ်အသးမ့ၢ်အိၣ်နီၤဒုးတၢ်ကစီၣ်ကဘၣ်ဟးထီၣ်ဝဲ, နဒီးမ့ၢ်အိၣ်ဒုးကအိၣ်တကဲတမှဲ လၢ clash ဖိယါန့ၣ်, အဃိသတးန့ၣ်ဒီးသုးက့လွံၢ်တၢ်ကစီၣ်ဒုး ယအဲၣ်ဒိး update အီၤဒ်န့ၣ်လီၤ. ဒီးတၢ်ဒုးတၢ်ယၤဟီဒုး တၢ်ရဲၣ်တၢ်ကျဲၤဒုး အိၣ်ဝဲဒၣ်တဆီတဆီတဆီ မူခိၣ်အထံလီၢ်စှၤဒံးဒုး သုသ့ၣ်ညါလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပကြၢးသ့ၣ်ညါ ပကြၢးပာ်သူၣ်ပာ်သးသကိးန့ၣ်လီၤ. တၢ်မူခိၣ်အထံလီၢ်စှၤလံဒုး တၢ်အိၣ်သးဒုးသုးက့တမ့ၢ်ထဲ သုးက့လွံၢ်ဘၣ်, တၢ်လီၢ်ကိးတီၤဒဲးပယီၤန့ၣ်ဒီး က ready ဝဲန့ၣ်လီၤ. ဒီးယအဲၣ်ဒိး update က့ၤဝဲဒၣ်သုးက့ဃုအတၢ်ကစီၣ်တကဲဖိ, သုးက့ဃုအတၢ်ကစီၣ်တကဲဖိန့ၣ်ဒ်လီၤ. အဝဲ ဘၣ်ဃးလၢ ခဲန့ၣ် အီစ့ယါသုးကျိၤမ့ၢ်နီၤ, အီစ့ယါသုးကျိၤန့ၣ် ထီၣ်ဝဲဒၣ် ဟဲထီၣ်ဝဲဒၣ် အဝဲ Cobra တၢ်လီၢ်ဒီးသုးက့ဃုတၢ်လီၢ်န့ၣ် ထီၣ်ဝဲဒၣ်န့ၣ် ထီၣ်ဝဲဖးခါဃ့ယဲၢ်, တနီၤနီၤဟဲသံနုာ်တုၤလၢဖိပူၤမ့ၢ်နီၤ, တနီၤနီၤန့ၣ်ဟဲသံနုာ်တုၤလၢဖိပူၤ, အန့ၣ်န့ၣ် ပယီၤသုးလၢတၢ်သိၣ်ဒိသးဒိၣ်ဒိၣ်သ့ၣ်တဖၣ်န့ၣ် ဟဲသံနုာ်တုၤဒၣ်လၢဖိပူၤန့ၣ် အဝဲ တၢ်ကစီၣ်ပာ်ဖျါအီၤစ့ၢ်ကီးနီၤမ့ၢ်နီၤ, ဘၣ်ဆၣ်သနာ်က့န့ၣ် ခဲအံၤန့ၣ် လၢလးခီပၤဒုး လၢဃိာ်သၢဖျၢၣ် ဒီးလၢပကတဲလၢဃိာ်သၢဖျၢၣ် ဒီး ခီပညီဃိာ်သၢဖျၢၣ် ဒီးလၢကၠၤအံစ့ကၠံဒုး တၢ်ဒုးနာ်က့ဒုးအိၣ်မးမးလီၤ. ခီပညီ ဗျူဟာ ဆၢန့ၣ် ပှၤလဲၤဆီမးမး ဒီးတကးဒုးအလၢတီနီၣ်မုၢ်ထီၣ်နါလၢတပၤန့ၣ် ဒ်သိးလၢ အဝဲန့ၣ်န့ၣ် ကနဲလ့မ့ၢ်ဂ့ၤ တၢ်လီၢ်ကျါန့ၣ်မ့ၢ်နီၤ တမ့ၢ်လၢပှၤကထီၣ်ဘၣ်. နာ်က့န့ၣ် ပှၤခိးဒီး sniper ဒီး ဟးထီၣ်ဝဲမးတဘူၣ်ဘၣ်. အဝဲန့ၣ် ဒ်သိးလၢအမညီကိနာ်က့န့ၣ် ခဲန့ၣ် ပှၤတ့ၢ်လီၤဒီး drone မးမးလီၤ. ဒီးပယီၤန့ၣ် စခါဖးဒိၣ် နဒီး အတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုးကအိၣ်စ့ၢ်ကီးလီၤ. ပဆိကမိၣ်သးဒ်န့ၣ် နာ်က့န့ၣ် လၢဟဲထီၣ်လၢမၠးဝံၤဒံး ခဲတဆူမၠးဝံၤဒံးဒီး ဟဲဝဲတဖျိယံၤဘၣ်. လၢအိၣ်လၢမၠးဝံၤဒံးဒီး ကလဲၤဆူ ဝီၤလ့ၤန့ၣ် လဲၤဝဲတဖျိစ့ၢ်ကီးဘၣ်. ခီပညီန့ၣ် ပကတဲလၢအဝဲ သ့ၣ်န့ၣ်ဟးဂီၤဒၣ် တပြဲးတပြဲးတပြဲးဒ်သိး ပှၤတၢ်ပၢၢ်ဆၢဖိန့ၣ် ပတဲသ့လီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢတၢတခါလၢယအဲၣ်ဒိး update က့ၤဝဲဒၣ်န့ၣ်လီၤ. ဒီးတၢ်ခံခါတခါန့ၣ် ယအဲၣ်ဒိး update န့ၣ် တၢ်မနုၤလဲၣ်န့ၣ်, တၢ်ခံခါတခါန့ၣ် ယအဲၣ်ဒိး update န့ၣ် မ့ၢ်ဝဲဒၣ် ဘၣ်ဃးလၢ အဝဲန့ၣ် မင်းအောင်လှိုင် ဟံးန့ၢ်တၢ်ခွဲးတၢ်ယာ်လၢ ထံဒိၣ်ဒ်အံၤအဃိသတးန့ၣ် အဝဲဟံးန့ၢ်တၢ်ခွဲးတၢ်ယာ်လီၤ. ဖဲမဟါတနံၤန့ၣ် ပထံၣ်ဝဲဒၣ်လၢ မင်းအောင်လှိုင် န့ၣ် ခီဖျိလၢပှၤကွဲးဆါအီၤလၢ social media မ့ၢ်ဂ့ၤ, ဒီးအဝဲန့ၣ်ပှၤကွဲးဆါအီၤလၢ ပကတဲပှၤကွဲးဆါအီၤလၢ social media မ့ၢ်ဂ့ၤ, ဒီးပှၤတဲဆါအီၤလၢ ဒ်သိးပှၤကွဲးဝဲဒၣ်ကးတူမ့ၢ်ဂ့ၤသ့ၣ်တဖၣ်န့ၣ် အဃိသတးန့ၣ် ဖဲမဟါတနံၤန့ၣ် မင်းအောင်လှိုင် ထုးထီၣ်ဝဲဒၣ် ဒီပုၢ်ဘၣ်ရၤလီၤဝဲဒၣ်လၢ ခီပညီန့ၣ် ပှၤလၢအဘၣ် ခီပညီအဲၣ်ဒိးတဲန့ၣ် ပှၤလၢ ပကတဲပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ဆဲးကျၢဒီးသး, ဆဲးကျၢဒီးအဝဲစ့ၢ်ကီးသံးန့ၣ် အဝဲတၢ်ကမၤစၢၤလီၤန့ၣ် အဝဲဘိးဘၣ်ရၤလီၤဝဲဒၣ်ဒ်န့ၣ် ဒီးအဝဲန့ၣ်န့ၣ် ဒ်သိးလဲၤစ့ၢ်ကီးလၢတၢ်မဲာ်ညါ ဒီးတၢ်ဘိးဘၣ်ရၤလီၤသ့ၣ်တဖၣ်န့ၣ် ဘိးဘၣ်ရၤလီၤဒၣ်ဒ်န့ၣ်, ဘၣ်ဆၣ်ဒီး လၢတၢ်ဂ့ၢ်တခါအံၤအဃိသတးန့ၣ် ပှၤလၢအဃုသ့ၣ်ညါဝဲဒၣ်အဂ့ၢ်လီၤတံၢ်လီၤဆဲး, ဒီးပှၤလၢအဃုသ့ၣ်ညါဝဲဒၣ် တၢ်အိၣ်သးလီၤတံၢ်လီၤဆဲး, ပှၤလၢအဃုသ့ၣ်ညါဝဲဒၣ် မင်းအောင်လှိုင် အတၢ်အိၣ်သးဒီးအတၢ်ပာ်သးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ မင်းအောင်လှိုင် န့ၣ် အဝဲကဟံးန့ၢ်ဝဲဒၣ်တၢ်ခွဲးတၢ်ယာ် ဒ်အံၤ, တၢတၢတခါန့ၣ် ခီဖျိလၢထံဒိၣ်အဃိန့ၣ် တၢ်ခွဲးတၢ်ယာ်လၢဒ်သိး PDF ဖိသ့ၣ်တဖၣ်အိၣ်တၢ်လီၢ်န့ၣ် ခီပညီကလီၤစှၤအဂီၢ်, ဒီးခံခါတခါန့ၣ် ပကတဲလၢတၢ်ကီတၢ်ခဲဘၣ်ဝဲဒၣ်ထံဖိကီၢ်ဖိဒံးအဂီၢ်န့ၣ် အဝဲကမၤဒ်သိးအဝဲန့ၣ်န့ၣ် မံၤကဖျါထီၣ်သးကဖျါထီၣ်ဒီး ကမၤဂ့ၤမၤဝါတၢ်လၢပှၤလၢအခိၣ်အဃၢၤအဂီၢ် ဒီးကမၤဂ့ၤမၤဝါထံဖိကီၢ်ဖိအဂီၢ်, ဒီးသၢခါတခါန့ၣ် အဝဲတဘျီဃီန့ၣ် အဝဲပကတဲလၢကလဲၤဃုာ်ဝဲဒၣ်ဒီး စစ်ရေး, ကတဲကလဲၤဒီးသုးကဝီၤ, ကလဲၤဒီး စစ်ရေး, ခီပညီသုးကဝီၤ ဒီးတၢ်ကရၢကရိလၢ ခီပညီလၢဟးလီၤဘံၣ် ခီပညီ စစ်ရေး, ဒီး စစ်ရေး တကးဒံးဘၣ်န့ၣ် လၢသုးကဝီၤစ့ၢ်ကီးန့ၣ် ကပာ်ဃုာ်ဝဲဒၣ်တဘျီဃီ, ဖဲန့ၣ်အခါန့ၣ် ကဟံးန့ၢ်တၢ်ခွဲးတၢ်ယာ်န့ၣ်လီၤ. အဝဲန့ၣ်မ့ၢ်အီၤလဲၣ် အတၢ်ပာ်သးဒ်န့ၣ် ပှၤသူသးဝဲဒ်န့ၣ်, ဘၣ်ဆၣ်ဒီးလၢတၢ်ဂ့ၢ်တခါအံၤဟီဒီး အဝဲအရ့ဒိၣ်ကတၢၢ်လၢ ပှၤလၢအဘၣ်ကီဘၣ်ခဲန့ၣ်သ့ၣ်တဖၣ်န့ၣ် အဒိမ့မ့ၢ်ပှၤလၢအဘၣ်ထွဲဒီး PDF မ့ၢ်ဂ့ၤ, ဘၣ်ထွဲဒီး KNLA မ့ၢ်ဂ့ၤ, ဘၣ်ထွဲဒီး KNU မ့ၢ်ဂ့ၤ, ဘၣ်ထွဲဒီး KIA မ့ၢ်ဂ့ၤ, ဘၣ်ထွဲဒီး AA မ့ၢ်ဂ့ၤ, ဘၣ်ထွဲဒီး TNLA မ့ၢ်ဂ့ၤ, MNDAA ကယဲၢ်မ့ၢ်အဘၣ်ထွဲဒီး ပှၤတၢ်ပၢၢ်ဆၢဖိတဖုဂ့ၤတဖုဂ့ၤဒီး အဝဲကြၢးပာ်သူၣ်ပာ်သး ဒီးကြၢးအဝဲန့ၣ် ခီပညီပကတဲကြၢးပာ်သူၣ်ပာ်သး ဒီးအဝဲန့ၣ်ကြၢးလၢ ဆိကမိၣ်တၢ်ဝဲထံထံမ့ၢ်နီၤ, ဆိကမိၣ်ဝဲဒၣ်မ့ၢ်တထံဘၣ်န့ၣ် ကဲထီၣ်တၢ်ကီတၢ်ခဲစ့ၢ်ကီးဒီးသ့, ကဲထီၣ်တၢ်ကီတၢ်ခဲစ့ၢ်ကီးဒီး အိၣ်, ကဲထီၣ်တၢ်ကီတၢ်ခဲစ့ၢ်ကီးဒီး အဝဲန့ၣ်ညီမ့ၢ်နီၤ. အဃိသတးန့ၣ်ဒီးအဝဲ ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်ဒီး ကပလီၢ်သးလၢကျဲအဝဲအံၤ လီၤတံၢ်လီၤဆဲးန့ၣ် အဝဲမ့ၢ်တၢ်တခါလၢ ယအဲၣ်ဒိး ဒုးသ့ၣ်ညါ, ဘၣ်မနုၤလဲၣ်န့ၣ် ပှၤလၢအနၢၤထံရူၢ်ကီၢ်သဲးသ့ၣ်တဖၣ်န့ၣ် တဲဆိဃာ် ဟီဆိဃာ် ပာ်ဖျါဆိဃာ် အဃိသတးန့ၣ် မ့ၢ်ကဲဃဲၤတၢ်လၢအလီၤပျံၤဒီးမ့ၢ်ကဲဃဲၤတၢ်လၢအလီၤဆိကမိၣ်တခါန့ၣ်လီၤ. တၢ်ဂ့ၢ်ဝဲအံၤအဃိသတးန့ၣ်န့ၣ်ဒီး တကးဒံးဘၣ်ပှၤကညီကီၢ်နာ်က့န့ၣ် ပထံၣ်ဘၣ်လၢထံဒိၣ်နိဒိၣ်န့ၣ်အိၣ်မ့ၢ်နီၤ, လၢကျဲလၢတၢ်မၤစၢၤလၢကဟဲသ့ၣ်တဖၣ်ဒီးတၢ်ဆဲးကျဲဆဲးကျိးသ့ၣ်တဖၣ်န့ၣ် ကပာ်သူၣ်ပာ်သးဝဲဒၣ် မ့မ့ၢ်လီၤလၢပှၤကညီတကိးကိး ပှၤကညီမၤစၢၤလိာ်သး, ပှၤကညီကဒဲကဒဲ ပှၤကညီ ပကတဲတူၢ်စၢၤမၤစၢၤလိာ်အသး ပုၢ်ဝဲၢ်အိၣ်လၢထံချၢကီၢ်ချၢတူၢ်စၢၤမၤစၢၤလိာ်အသးန့ၣ် အဝဲကနၣ်တပှၢ်တၢၢ်လၢတမ့ၢ်တၢ်ဂ့ၢ်ကီဘၣ်, ဒီးတကဲထီၣ်စ့ၢ်ကီးတၢ်ဒဲးဘးလၢပှၤကလုာ်အဂီၢ်ဘၣ်, ဒီးတကဲထီၣ်စ့ၢ်ကီးဝဲဒၣ် တၢ် ခီပညီန့ၣ် တကဲထီၣ်စ့ၢ်ကီးဝဲဒၣ်တၢ်မ့ၢ်ဆှးဘၣ်, အဝဲန့ၣ်ကနၣ်ဒ်န့ၣ်, အဃိသတးဒီး အဝဲတၢ်ဂ့ၢ်တၢ်ကျိၤဒုးကအိၣ်ဒၣ်ခံခါလီၤ. မ်ပကပာ်လုၢ်ပာ်ပှ့ၤလိာ်ပသး, ဒီး ကနၣ်တၢ်ကိးပၤဒဲး ကနၣ်ဝးဝး အိးထီၣ်မ့မ့ၢ်ချံဒီးကွၢ်တၢ်, ဒီးအိးထီၣ်ပနၢ်လၢကနၣ်တၢ်အဂီၢ်, အိးပူၤဒီးစုဒ့လၢပကမၤတၢ်အဂီၢ်, ခိၣ်နူာ်လၢပကဘၣ် ဆၢတဲာ်တၢ်အဂီၢ် သးလၢကဘၣ်ဆိကမိၣ်တၢ်အဂီၢ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. တၢ်ဘျုး